အိၣ်မုာ်ဆိးပၢၤဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်ကိးဒံကိးဂၤနီၤ. တဟါညါန့ၣ် ယအဲၣ်ဒိးတဲပျးန့ၢ်ဒီပုၢ်ဒီဝဲၢ်ဘၣ်ဃးတၢ်ဂ့ၢ်လီၤတိၢ်လီၤဆီ လီၤလိၢ်လီၤလးလၢ အမၤအသးဒီးပှၤစၢၤဆၢကတီၢ်ခဲခဲတခါနီၤ. ဘၣ်မနုၤအဃိသတးလဲၣ်နီၤ, ယလီၤမၢ်ဝဲဒၣ် ယလီၤမၢ်ဝဲဒၣ်လၢ ယကတဲဝဲဒၣ်လၢ ပှၤကညီအတၢ်စံၣ်စိၤ ပှၤကညီအတၢ်လဲၤခီဖျိန့ၣ် ယလီၤမၢ်တ့ၢ်ဝဲဒၣ် တဘျုးလၢနွံညါမးနီၤ. အဃိသတးန့ၣ် တနံၤညါအံၤန့ၣ် ယလဲၤထံၣ်ဝဲဒၣ်တၢ်လီၤဆီတခါနီၤ, တၢ်လီၤဆီ တၢ်လီၤတတီၤ တၢ်လီၤဆူၣ်တၢ်လီၤတီၤအဃိသတး ယအဲၣ်ဒိးရှဲပၠးန့ၢ်ဒီပုၢ်ဒီဝဲၢ် လီၤတံၢ်လီၤဆဲးလၢ တၢ်ကဲထီၣ်သးဒီး ယဒီပုၢ်ဝဲၢ်လၢယလဲၤထံၣ်အီၤတဂၤမးနီၤ, ယလဲၤထံၣ်အီၤဒီး အိၣ်လၢပသိးပကျါ နအမံၤအသၣ်ယတတဲဘၣ်မးနီၤ, အတၢ်လီၢ်တၢ်ကျဲအီၤဒုးအိၣ်ဒၣ်ဖဲ ဟီၣ်ကဝီၤလၢယလဲၤထံၣ်အီၤမးနီၤ, တၢ်လီၢ်တၢ်ကျဲစ့ၢ်ကီး ယတတဲအမံၤအသၣ်ဘၣ်နီၤ. န့ၣ် ဒ်လဲၣ်လီၤတဟါညါန့ၣ် ယကတဲန့ၢ်ယဒီပုၢ်ဒီဝဲၢ်မး, ဘၣ်လဲၣ် ပှၤကညီတၢ်စံၣ်စိၤတဲစိၤန့ၣ် တၢ်စံၣ်စိၤလၢအနီၢ်ကီၢ်နီၤ, အနီၢ်ကီၢ်ဒ်တကလုာ်န့ၣ် ယတတဲလၢဖးယံာ်ဖးယီၤလံမး. ခဲခဲန့ၣ် ယကတဲန့ၢ်ဒီပုၢ်ဒီဝဲၢ်နီၤ, ဒ်လဲၣ်လီၤ သု ယဒီပုၢ်ဒီဝဲၢ်သ့ၣ်တဖၣ် သုကနၣ်ကစၢ်ဝဲနီၤ. တၢ်မ့ၢ်တတီမ့ၢ်တတီန့ၣ် ကွၢ်နီၤ ယဒိဃာ်န့ၣ် အဂီၤလၢဟံၣ်တဖျၢၣ်နီၤ. အဃိသတးန့ၣ် ဒ်လဲၣ်န့ၣ် ယကတဲဝဲဒၣ်ဟံၣ်တဖျၢၣ်အံၤဒီး အဟီၣ်ကဝီၤအတၢ်လီၢ်လၢအအိၣ်ဆိးဝဲဖဲဟီၣ်ခိၣ်တလိၣ်လၢ တၢ်မၤသးဒီးဟံၣ်ဖိဃီဖိတဒူၣ်အဂ့ၢ်အကျိၤနီၤ. ဒ်လဲၣ်လီၤန့ၣ် ခဲခဲန့ၣ် ယကစးထီၣ်ဝဲဒၣ်လၢ ဟံၣ်တဖျၢၣ်ဃီတဖျၢၣ်အံၤအဂ့ၢ်အကျိၤနီၤ. ကဲ ပကလဲၤဒိကနၣ်သကိးနီၤ. ဖဲလၢအပူၤကွံာ်ဝဲဒၣ်နံၣ် 20 အဘၢၣ်ဝီၤန့ၣ် ဟံၣ်ဖိဃီဖိအိၣ်ဝဲဒၣ်တဒူၣ်လၢအိၣ်ဝဲဒၣ်လၢတၢ်လီၢ်တတီၤဝဲအံၤနီၤ. ဟံၣ်ဖိဃီဖိတဒူၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်နးတၢ်ဖှီၣ်န့ၣ် တကၠိ တနံၤဝံၤတနံၤ တသီဝံၤတသီ ဖဲဖဲန့ၣ်အဆၢကတီၢ်န့ၣ် ပသ့ၣ်ညါလၢဒုၣ်ဒါတၢ်ဆီသနံးသ့ၣ်တဖၣ်န့ၣ် အၢအၢသီသီကိၢ်ကိၢ်ဂီၤဂီၤ နးနးကျံၤကျံၤဒိၣ်မးလီၤ. ဘၣ်ဆၣ်သနာ်က့န့ၣ် အိၣ်သ့ ဟဲအိၣ်ခူသူၣ်အိၣ်သဒၢဝဲမး ပာ်ဝဲလၢသးလၢအိၣ်သဒၢဝဲတၢ်လီၢ်တၢ်ကျဲဝဲ ဘၣ်ဆၣ်သနာ်က့န့ၣ် အိၣ်ဝဲန့ၣ် တတၢၢ်န့ၣ် အိၣ်ဝဲဒၣ်န့ၣ် ဟဲအိၣ်ဝဲဒၣ်ဂ့ၤဂ့ၤဝီဝီ ဟံၣ်ဖိဃီဖိအိၣ်ကူအိၣ်လၢအိၣ်လၢအိၣ်ပှဲၤလီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့န့ၣ် တုၤလၢနုာ်လီၤဝဲတၢ်လီၢ်တတီၤန့ၣ် တၢ်လီၢ်တတီၤအံၤန့ၣ် ပှၤတ့ဝဲဒၣ် တ့ဝဲဒၣ်န့ၣ် တ့ဝဲဟံၣ်တဖျၢၣ်အလီၢ်မးနီၤ, ဟံၣ်တဖျၢၣ်အလီၢ်လီၤ. ဒီးဖဲဖဲနုာ်လီၤအိၣ်ဝဲဆၢကတီၢ်န့ၣ် တဆိကမိၣ်ဝဲဒၣ်လၢ အဝဲ တသ့ၣ်ညါစ့ၢ်ကီးဝဲဒၣ်လၢ ဟီၣ်ခိၣ်ဆူၣ်ကပ့ၤဆူၣ်တၢ်လီၢ်တၢ်ကျဲဆူၣ်နီတမံၤဘၣ်. ဖဲဖဲန့ၣ်ဆၢကတီၢ် အဝဲသ့ၣ်န့ၣ် တ့ထီၣ်ဟံၣ်အဃီဝံၤန့ၣ် အိၣ်ဝဲဒၣ် စးထီၣ်လၢအိၣ်ဝဲဟံၣ်တဖျၢၣ်ဃီတဖျၢၣ်အပူၤန့ၣ် တူၢ်ဘၣ်ဝဲဒၣ်လၢ အဝဲ ဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲန့ၣ် အါထီၣ်အါထီၣ်အါထီၣ်မးနီၤ. ဘျီဒ်န့ၣ် ဖဲဖဲန့ၣ်န့ၣ် တဆိကမိၣ်ဝဲနီတမံၤနီၤ, ဘၣ်မနုၤဆိကမိၣ်ဝဲဒၣ်လီၤလၢ ခီဖျိလၢပတအိၣ်ဘၣ်လၢပလီၢ်ပကျဲဘၣ်အလီၢ်ဘၣ်စးလီၤတံၢ်လီၤဆဲးဘၣ်အဃိသတးန့ၣ် ပအိၣ်ယၤအဃိသတးဒီး တၢ်ကီတၢ်ခဲတၢ်ဆီၣ်သနံးဟဲဝဲဒၣ်အကလုာ်ကလုာ်လီၤမးနီၤ. နာ်က့န့ၣ် လၢခံန့ၣ်အိၣ်ဝဲဒၣ်တုၤလၢနီၤ ဟံၣ်ဖိဃီဖိန့ၣ် တဘျီခါန့ၣ်မ့ၢ်ဟံၣ်ဖိဃီဖိလၢတၢ်အဲၣ်တၢ်ကွံ ဟံၣ်ဖိဃီဖိအဲၣ်လၢကွံလိာ်သးလီၤတံၢ်လီၤဆဲး. နာ်က့န့ၣ် လၢလီၢ်ခံန့ၣ် အဝဲတူၢ်ဘၣ်ဝဲဒၣ်လၢ ဟံၣ်ဖိဃီဖိန့ၣ် တအိၣ်လၢတၢ်အဲၣ်တၢ်ကွံ တအိၣ်လၢတၢ်မုာ်တၢ်ခုၣ်နီတမံၤဘၣ်. တုၤဒၣ်လဲာ်လၢပှၤအိၣ်ဝဲဒၣ် တူၢ်ဝဲတန့ၢ်ခီဝဲတကဲဘၣ် တုၤဒၣ်လၢဟံၣ်ဖိဃီဖိတဒူၣ်လၢအအိၣ်တၢ်လီၢ်ဝဲအံၤန့ၣ် အဝဲ လီၤမူၤလီၤမၢ်လီၤပြံလီၤပြါ လီၤပြံလီၤပြါတမ့ၢ်ဘၣ် လီၤတူာ်ဝံၤမးနီၤ. ပာ်သးပှၤတဲလီၤတူာ်လီၤပျံၤလီၤဆှုလီၤပျံၤဝံၤန့ၣ် ခဲလၢာ်ခဲဆ့တအိၣ်တ့ၢ်လၢအမျိုးအနွယ်အစွဲအသွယ်တအိၣ်နီတဂၤလီၤ. သံဝဲဒၣ်ကၠီဖဲလံလီၤ. သံဝဲဒၣ် ဒီဟံၣ်ဒီဃီနီၤ ကိးဒံကိးနီၢ်ဂၤန့ၣ် တုၤဖိသၣ်တုၤလၢသးပှၢ် သးပှၢ်တုၤလၢဖိသၣ်န့ၣ် သံကၠီဖဲလံ တအိၣ်တ့ၢ်လၢနီတဂၤဘၣ် လီၤတူာ်နီၢ်ကီးလီၤ. အစၢၤန့ၣ်လီၤတူာ်နီၢ်ကီးလီၤ. အလီၤတူာ်ဘၣ်ဆၣ်သနာ် အလီၤတူာ်န့ၣ် ပှၤတဆိကမိၣ်နီတမံၤဘၣ်. ပှၤတဆိကမိၣ်နီတမံၤဘၣ်န့ၣ် ပှၤတတဲစ့ၢ်ကီးတၢ်နီတမံၤဘၣ်. ဘျီဒ်န့ၣ် ဘျီဒ်န့ၣ် အိၣ်တၢ်လီၢ်ဝဲ အိၣ်ယံာ်ယံာ်ဘျီဒ်န့ၣ် ပှၤလဲၤဒွဲၣ်အူဒွဲၣ်ပျီဒွဲၣ်ဃိဒွဲၣ်ပျီဝံၤလီၤလၢပှၤလဲၤ ပှၤဆိကမိၣ်လၢ လီၤမူၤလီၤမၢ်န့ၣ်မး တၢ်သံဝံၤန့ၣ် တၢ်လီၤမၢ်လီၤ. ဘျီန့ၣ် ဖဲဖဲန့ၣ်အဆၢကတီၢ်န့ၣ် အဝဲ ဖဲဖဲန့ၣ်န့ၣ် အဝဲ အသုသံဟံၣ်ဖိဃီဖိန့ၣ် အလီၤမူၤလီၤမၢ်န့ၣ် တမ့ၢ်နီတမံၤဘၣ်နီၤ. ဖဲဖဲန့ၣ်အဆၢကတီၢ်န့ၣ် အဝဲသ့ၣ် အိၣ်ဝဲဒၣ် ဒီမါဝၤခံဂၤဝံၤလီၤဒုန့ၣ် လၢခံန့ၣ် ထီၣ်ပှၤဝဲဒၣ်ဖိတဂၤ, ထီၣ်ပှၤဖိတဂၤန့ၣ် ဖိအိၣ်ဖျဲၣ် အိၣ်ဖျဲၣ်ဝဲတညီတဘှါဘၣ်ဒီး ဖိန့ၣ်အိၣ်ဖျဲၣ်လီၤဝဲဝံၤဒီးဝံၤဒီးသံလီၤနီၤ. သံဖဲန့ၣ်တဆၢကတီၢ်န့ၣ် အိၣ်ဒံးစ့ၢ်ကီးဝဲလီၤ. အိၣ်ဒံးဝဲတၢ်လီၢ်တတီၤလီၤ. အိၣ်ဒံးဝဲဒီး အဝဲ အိၣ်အိၣ်ဝဲယံာ်လီၤန့ၣ် အမါန့ၣ် ဆိးက့ထီၣ်မး, ဆိးက့ထီၣ်ဘျီဒုန့ၣ် သံစ့ၢ်ကီးလီၤ. သံစ့ၢ်ကီးလီၤ အဝၤန့ၣ် အိၣ်တ့ၢ်တဂၤ, အိၣ်တ့ၢ်တဂၤဘျီဒုန့ၣ် ကူၣ်ဝဲဃာ်ဝဲတဘၣ်လၢၤဘၣ်. နအိၣ်တၢ်လီၢ် နအိၣ်ဒၢးဒီတဖျၢၣ် နအိၣ်ထီၣ်တဂၤဘျီဒုန့ၣ် တမ့ၢ်တၢ်ညီလၢၤဘၣ်ဘျီန့ၣ် အဝၤန့ၣ် မုၢ်နံၤခံကတီၢ်ဒီး မၤသံလီၤသးလီၤနီၤ. မၤသံလီၤသးဝံၤဘျီဒုန့ၣ် ပူၤကွံာ်ဝဲဒၣ်အလီၢ်ခံ 4 နံၣ် 5 နံၣ်ဖဲန့ၣ်အဆၢကတီၢ်န့ၣ် ဟံၣ်ဖိဃီဖိအိၣ်စ့ၢ်ကီးတဒူၣ် ဟဲဝဲ ဟဲနုာ်လီၤအိၣ်ဝဲဒၣ်တၢ်လီၢ်ဝဲန့ၣ် ဖဲန့ၣ်မ့ၢ်ဘၣ်ဆၣ်သနာ်က့ တမ့ၢ်ဝဲဒၣ်ဟံၣ်တဖျၢၣ်ဘၣ်. အသုသ့ၣ်အိၣ်ဝဲလၢညါဂ့ၤကၠိန့ၣ် အတ့လီၤဝဲဒၣ်လၢ ဝၣ်ဖိတစဲးတမှဲၤလီၤမးနီၤ. မ့မ့ၢ်တၢ်လီၢ်တတီၤအံၤ ဘျီဒုန့ၣ် အဝဲ အဝၤန့ၣ် အဝၤဝဲလဲၣ် ဟံၣ်ဖိဃီဖိတဒူၣ်န့ၣ် ဟဲအိၣ်စ့ၢ်ကီးဝဲတၢ်လီၢ်တတီၤန့ၣ်ဘျီဒုန့ၣ် စးထီၣ်လၢနုာ်လီၤအိၣ်ဝဲဒၣ်လီၢ်ဝဲန့ၣ် တူၢ်ဘၣ်စ့ၢ်ကီးလီၤ. တူၢ်ဘၣ်ဝဲဒၣ်တၢ်အိၣ်သးတဖၣ်န့ၣ် ဟံၣ်ဖိဃီဖိတၢ်ဂ့ၢ်ကီ တၢ်ဂ့ၢ်ကီတၢ်ကီတၢ်ခဲန့ၣ် ဟဲအိၣ်ဒီးဝဲဒၣ်အကလုာ်ကလုာ်အမျိုးမျိုးနီၤ. ဘၣ်ရှဲမးတညီဘၣ် တၢ်အဲၣ်တၢ်ကွံအပတီၢ်ဒၣ်လဲာ်န့ၣ် တအိၣ်လၢၤလၢဟံၣ်ဖိဃီဖိဘၣ်. ဘျီဒုန့ၣ် အသုသ့ၣ်န့ၣ် ဖဲန့ၣ်အဆၢကတီၢ်လီၤဒီး မၤဝဲတဘၣ်လၢၤနီတမံၤဘၣ်. မၤဝဲတဘၣ်လၢၤနီတမံၤဘျီဒုန့ၣ် အဝဲသ့ၣ် က တၢ်ကီတၢ်ခဲမးနီၤ, တၢ်ကီတၢ်ခဲဒိၣ်ဒိၣ်မုၢ်မုၢ်လီၤမး. ဖဲန့ၣ်တၢ်ကီတၢ်ခဲန့ၣ်မး ကွၢ်ဆၢၣ်မဲာ်ဝဲဒၣ် အဝဲပှၤဟဲအိၣ်က့ၤဒီးလီၢ်ခံတဒၢန့ၣ်အံၤန့ၣ် သံလီၤမးနီၤ, သံခဲလၢာ်ခဲဆ့ တအိၣ်လၢၤတ့ၢ်နီတဂၤဘၣ်. ခံကၠိတကၠိနီၤ, ဖဲန့ၣ်န့ၣ် ခံကၠိတကၠိ, လၢခံတကၠိန့ၣ် ဟဲအိၣ်ဒီးတဂၤ သၢကၠိတကၠိ, အကဲထီၣ်သၢကၠိတကၠိန့ၣ် ပှၤဟဲအိၣ်ဒီးတဂၤနီၤ ဒီမါဝၤခံဂၤ ဖိခံဂၤစ့ၢ်ကီး အိၣ်န့ၣ် တၢ်ထီၣ်ပှၤသီ ထီၣ်ပှၤဆၢကတီၢ်တဲ ထီၣ်ပှၤတုၤလၢဖိတဂၤခံဂၤဒီးတဲ မ့ၢ်အ့ၣ်လိာ်တိလိာ်န့ၣ်သး ကမၤလိာ်သးလၢစုလၢခီမး အပတီၢ်မးတအိၣ်ဘၣ်နီၤ. တအိၣ်အဃိသတးန့ၣ် တုၤလၢအိၣ်ဝဲ ဟဲနုာ်လီၤအိၣ်ဝဲကွံာ်ဝဲန့ၣ် အတ့ထီၣ်ဝဲဟံၣ်တဖျၢၣ်အံၤနီၤ, တ့ထီၣ်ဝဲဟံၣ်တဖျၢၣ်အံၤလီၤ. တ့ထီၣ်ဝဲအထူၣ် အထူၣ်သ့ၣ်မတၤသ့ၣ် ဝံၤဝဲလၢသ့ၣ်ကဲသနာ်မးနီၤ. အဝၤန့ၣ်နီၤ စးထီၣ်ဖဲန့ၣ်န့ၣ် တ့ထီၣ်ဟံၣ်ဝံၤအိၣ်ဝဲဖဲန့ၣ်န့ၣ် အဝၤန့ၣ် ဟဲဟးအီသံးမ့ၢ်ဟဲက့ၤန့ၣ် မၤဒၢးဖိမၤဒၢးမး ထွါမးသွံၣ်လီၤကၠီၤလီၤတုၤဒၣ်လဲာ်လၢအဝၤန့ၣ် ပှၤသ့ၣ်ညါချုးအဝၤန့ၣ် ပှၤလဲၤဒုးလၢထီ, ပှၤလဲၤဖၢနုာ်လၢထီ, ဘၣ်ဆၣ်သနာ်က့န့ၣ် ပှၤထၢနုာ်ဝံၤန့ၣ် ဘၣ်လီၤလီၤလီၤ, မ့ၢ်ပျၢ်လီၤက့ၤန့ၣ် ဘၣ်လီၤလီၤလီၤအိၣ်ဝဲဒၣ်, ဘျီဒုန့ၣ် လၢခံဘျီဒုန့ၣ် အဝဲသ့ၣ်န့ၣ် ခီဖျိလၢအဒီမါဝၤကျါန့ၣ် အဒီမါဝၤခဲန့ၣ် အဒ်န့ၣ်မးနီၤ, အဖျါဒ်သိးလၢအအၢသီလၢဒူပူၤသဝီပူၤလီၤန့ၣ် အဝဲသ့ၣ်န့ၣ်က့ သ့ၣ်ညါလီၤသးဘျီန့ၣ် ဆှီဝဲမးနီၤ, ဆှီဝဲလၢ ကဟးအိၣ်စၢၤစုဒီးပှၤကူပှၤကညီမးနီၤ, မ့မ့ၢ်အိၣ်ယဲန့ၣ် မၤသးယါဘျီန့ၣ် တၢ်ကီတၢ်ခဲန့ၣ် ဒီးဝံၤတဲပှၤဘၣ်ကွၢ်ဆၢၣ်မဲာ်တၢ်အကပၤကပၤနီၤမး, ပှၤပျံၤဟုၣ်အသုသ့ၣ် ဟံၣ်ဖိဃီဖိယဲၢ်ဖိသးန့ၣ် အဝဲသ့ၣ်တအိၣ်လၢဖဲဟံၣ်တဖျၢၣ်လၢၤဘၣ်, တအိၣ်လၢၤဘျီန့ၣ် ဟးထီၣ်ဝံၤ, ဟးထီၣ်ကွံာ်ဝဲဒၣ် ဟးထီၣ်ကွံာ်ဝဲန့ၣ်န့ၣ် ကအိၣ်ဝဲဒၣ်ဖဲ 2019, 2020, 21 ဖဲန့ၣ် အဝဲသ့ၣ်သ့ၣ်ဟးထီၣ်ဝံၤနီၤ, အဟံၣ်ဖိဃီဖိန့ၣ်, ဟံၣ်ဖိဃီဖိဟးထီၣ်ကွံာ်ဖဲန့ၣ်ဘျီဒုန့ၣ် ပှၤအိၣ်လၢတၢ်ကပၤတဂၤ ဖဲန့ၣ်ဆၢကတီၢ်န့ၣ် ပှၤတသ့ၣ်ညါဒံးနီတမံၤဘၣ်. နာ်က့န့ၣ် လၢတၢ်လီၢ်တၢ်ကျဲဆူၣ်အီၤတဆူၣ်အီၤန့ၣ် ပှၤတသ့ၣ်ညါဘၣ်. ဘျီဒုန့ၣ် ဖဲအဟံၣ်ဖိဃီဖိန့ၣ် အဝဲသ့ၣ်န့ၣ် တူၢ်ဘၣ်ဝဲ ပလၢၢ်ဘၣ်ဝဲလံ, သ့ၣ်ညါဝဲလံ တၢ်မၤသးလီၤတူာ်လီၤဆီဒီးအိၣ်လံ. ဘၣ်ဆၣ်သနာ်က့န့ၣ် တဟးတဲဝဲဒီး တဟးတဲဝဲ တသ့ၣ်ညါဝဲလီၤတံၢ်လီၤဆဲးအဃိသတးန့ၣ် တဟးတဲဝဲဒၣ်ဘၣ်. အိၣ်ဝဲဒၣ်တနံၤတခီနီၤ, တနံၤတခီန့ၣ် အမါန့ၣ်ဟဲက့ၤဝဲဒၣ်လၢဟံၣ်ပူၤနီၤ, ဖဲတချုးလၢဟးထီၣ်ဒံးအဆၢကတီၢ်န့ၣ်မးနီၤ, အမါဟဲက့ၤဝဲဒၣ်လၢဟံၣ်ပူၤဘျီဒုန့ၣ် ထံၣ်ဝဲဒၣ်တၢ်သွံၣ်ဟဲလီၤကၠီနီၤ, တၢ်သွံၣ်လီၤကၠီဝဲန့ၣ်န့ၣ် မ့မ့ၢ်လၢပှၤကစၢၢ်ကီၢ်ကျိာ်န့ၣ် တဲဝဲဒၣ်လၢ သၢပဲနီၤ, သၢပဲန့ၣ် တမ့ၢ်လၢသၢပဲလၢပှၤတဲ သၢပဲဆံးဆံးဖိဘၣ်နီၤ, သၢပဲဖးဒိၣ်က့လီၤနီၤ, သီသံၣ်ဘှဲကဲ ပှၤတၢ်သွံၣ်ဝဲန့ၣ်န့ၣ် သီသံၣ်ဘှဲကဲန့ၣ် ဟဲလီၤကၠီဝဲဒၣ်လၢဟံၣ်ဖီခိၣ်န့ၣ်, ဆဲးဆဲးန့ၣ်န့ၣ် ဃုအကစူၤ ဃုဝဲကွၢ်ဃုဝဲအကစူၤအကစၢ် တၢ်အိၣ်တၢ်နီတမံၤအိၣ်ဒီး ဟံၣ်ခိၣ်ဒီးလိၤလး ဟဲလးလီၤဒီး သဒိဘိသ့ၣ်မနုၤဒီး တထံၣ်ဝဲဘၣ် အနီၢ်ကီၢ်လီၤနီၤတၢ်န့ၣ် ဖဲလီၤ တၢ်နံၤဒီး ယသကိးလီၤမး ယသကိးဖိ ယသကိးဒ်မ့ၢ်ဘၣ် ယသ့ၣ်ညါအသုသ့ၣ်မး ယထံၣ်ဘူးအသုသ့ၣ်အဃိသတးန့ၣ် မ့ၢ်လၢယကတရ့ဒီး ယကရ့ဒီးဘူးဘူးတံၢ်တံၢ် ယတရ့ဒီးသုသ့ၣ်ဘၣ်. တၢ်ပထံၣ်လိာ်သးလၢ လၢန့ၣ်ဘျးလၢန့ၣ်ဘျးလီၤ အိၣ်ကၠီစုလိာ်သးစဲးဖိအဃိသတးန့ၣ် မ်ယထံၣ်ယသ့ၣ်ညါပှၤဝဲန့ၣ်လီၤမး. ဘျီဒုန့ၣ် အဝဲ ဖဲဖဲန့ၣ်အဆၢကတီၢ်န့ၣ် ဟဲက့ၤ အမါထံၣ်ဝဲတၢ်သူၣ်လီၤကၠီလၢဟံၣ်ဖီခိၣ်ဖဲန့ၣ်ဆၢကတီၢ်န့ၣ် ထံၣ်ဝဲန့ၣ် မၤပျီဝဲနီၤ, မၤပျီဝဲဘၣ်ဆၣ်သနာ်က့န့ၣ် တန့ၢ်ဘၣ်နီၤ, မၤပျီရူၤရူၤတၢ်သွံၣ်န့ၣ် ဟဲလီၤစၢၤရူၤလီၤ, ဟဲလီၤစၢၤဝဲ, ဟဲလီၤစၢၤဒီးယုၢ်လီၤဒုန့ၣ် ထူဝဲတပ့ၤလၢၤဘၣ်, တုၤလၢလဲၣ်လၢ အဝဲ ဘၣ်ဆၣ်သနာ်က့ တၢ်မုၣ်ပှၢ်တဂၤန့ၣ် ပှၤဖးမုၢ်နီၤနာ်က့ အဝဲတၢ်မၤသးဒ်လဲၣ်ဒ်လဲၣ်နာ်က့န့ၣ် တတဲပျးဝဲဒၣ်လၢပှၤခိၣ်ပှၤသဝီအိၣ်နီၤ, ပှၤဟံၣ်ဖိဃီဖိလၢတၢ်ကပိာ်ကပၤန့ၣ်အိၣ်နာ်က့န့ၣ် အဝဲသ့ၣ်န့ၣ် တတဲတၢ်နီတမံၤဘၣ်နီၤ, တၢ်မၤသးဒီးအီၤဒ်န့ၣ် တတဲဘၣ်ဘျီဒ်န့ၣ် လၢခံလီၤန့ၣ် ဆှီဝံၤအသး, တချုးလၢဆှီဝံၤအသးန့ၣ် အဝဲ သရၣ်ကၠီၤထ့အိၣ်စ့ၢ်ကီးတဂၤ တမ့ၢ် ဒ်သိးပတဲလၢသရၣ်ကၠီၤထ့ပိာ်သးန့ၣ် ပှၤလၢအမၤတၢ်လၢသ့ကွၢ်တၢ်ဖျါနီၤ, ကွၢ်တၢ်လၢ ဒ်သိးတၢ်မၤသးဒ်လဲၣ်ဒ်လဲၣ် ထံၣ်ဝဲသ့ၣ်ညါဝဲန့ၣ်အိၣ်တဂၤ, အဝဲန့ၣ်ဟဲတဲဘၣ်ဝဲ ဟဲတဲဘၣ်ဝဲဒၣ် တၢ်တဲပျးဆၢကတီၢ်န့ၣ် အဝဲသ့ၣ်န့ၣ် ဖဲဖဲန့ၣ်အဆၢကတီၢ်ဒီး အဝဲသ့ၣ်န့ၣ် ပလီၢ်လီၤသးဘၣ်န့ၣ် ဆှီဝဲန့ၣ်မးနီၤ, ဆှီဝဲလီၤန့ၣ် ဟးဝံၤလၢတၢ်လီၢ်လၢယံၤ, ဟးပျီဝံၤလၢတၢ်လီၢ်လၢယံၤ, ဟးပျီဝံၤဝဲန့ၣ် အဟံၣ်ဖိဃီဖိန့ၣ် တ့ထီၣ်ဝဲတၢ်လၢာ်ဘူၣ်လၢာ်စ့ၤန့ၣ် တဒွးတၢ်နီတမံၤဘၣ်, ဒွးလီၤကဟးဝံၤလီၤမး တအိၣ်လၢတၢ်လီၢ်ဖဲန့ၣ်ဘၣ်. ဘၣ်ဆၣ်သနာ်က့န့ၣ် ယ တအိၣ်တဘၣ်ဘၣ်နီၤ, ဒ်သိးဒ်သိးလၢအဝဲ လီၤဂာ်လၢပှၤအိၣ်မ့ၢ်တမုာ်နာ်က့န့ၣ် ပှၤကဘၣ်ဟဲအိၣ်တဂၤ တၢ်လီၢ်တခါအံၤန့ၣ်, န့ၣ် အဝဲဟးထီၣ်တချုး ဟးထီၣ်ဒီး ဟးထီၣ်ပူၤဒီးပူၤ ဟးထီၣ်ဖးယံာ်လံ ဟးထီၣ်အိၣ်ညါ လၢအလါအနံၣ် လၢအနံၣ်ဘူးတထီၣ်ဘးတဝးဘၣ်နာ်က့န့ၣ်, ဖဲဖဲန့ၣ်အဆၢကတီၢ်န့ၣ် ပှၤဟဲဃ့အိၣ်ဒီးအဒၢးတဖျၢၣ်န့ၣ်တဂၤ တၢ်ဘၣ်မနုၤအဒၢးန့ၣ် ကဆီဒီဖိလီၤ ဂ့ၤဂ့ၤလီၤ နပှၤစၢ်ဝါမးနီၤ, ကစၢၢ်ခိၣ်ဒၢးဒ်န့ၣ် မၤသ့ၣ်ညါ အဝဲ နမ့ၢ်ကဒွးလၢဝံစိာ်တၢ်စၢတၢ်လၢာ်ဘူၣ်လၢာ်စ့ၤန့ၣ် လၢာ်ဘျုးမးဖိညါက့ၤ, ဘျီန့ၣ် ပှၤနီၢ်ဒီမါဝၤခံဂၤန့ၣ် ထီၣ်ပှၤသီမးနီၤ, ထီၣ်ပှၤသီသီဖိဖဲန့ၣ်အဆၢကတီၢ်န့ၣ် အဝဲ ထီၣ်ပှၤဝံၤလီၤဒီး ဟံၣ်ဒိၣ်ဃီဒိၣ်ဘၣ်မနုၤမး အသုသ့ၣ်အီၤန့ၣ် မၤတၢ်လၢတၢ်ရၢရၢမးနီၤ, မၤတၢ်လၢတၢ်ရၢရၢသိးန့ၣ် နမ့ၢ်နက နအိၣ်လၢရူလၢတ့ဒီး နကမၤမၤအီၤ နဖံးအီၤမၤအီၤလၢနကစၢ် ဒၣ်ဝဲတလီၤတလးဘၣ်အဃိသတးန့ၣ် ထံၣ်ဝဲဟံၣ်တဖျၢၣ်ဘျီန့ၣ် လဲၤဃ့ဝဲနီၤ, လဲၤဃ့အိၣ်ဝဲ, လဲၤဃ့အိၣ်ဝဲဆၢကတီၢ်န့ၣ် အိၣ်ဒီးနီၢ်ဒီမါဝၤခံဂၤန့ၣ် ညါဘီၣ်ဘီၣ်ဖိလီၤ, အဝဲ အိၣ်ဝဲန့ၣ် ကတံာ်တာ်ဝဲဒၣ် မ့ၢ်ဒွးတုၤခဲခဲန့ၣ် ကတံာ်တာ်လီၤတနံၤဘျဲၣ် ခံနံၣ်အါကတၢၢ်လီၤ. နာ်က့န့ၣ် စးထီၣ်လၢဟဲနုာ်လီၤဝဲန့ၣ် ဟဲနုာ်လီၤအိၣ်ဝဲန့ၣ် အဝဲ သ့ၣ်ညါဝဲလီၤ. တသ့ၣ်ညါဝဲစံးဒၣ်န့ၣ် အကဲ ဒ်သိးလၢအဝဲ အနီၢ်ဒီမါဝၤခဲန့ၣ် တၢ်ကီတၢ်ခဲအိၣ်ထီၣ်ဒီးစံးဒၣ်န့ၣ် ဘၣ်ကွၢ်ဆၢၣ်မဲာ်လိာ်သးလၢတၢ်တဲပူၤတဲအတၢ်အ့ၣ်လိာ် တၢ်အ့ၣ်လိာ် ဆိကမိၣ်နီၤ နကိးဒၣ်ပှၤ အဒိန့ၣ် ယဆိကမိၣ်န့ၣ် မ့မ့ၢ်ဒ်သိးပှၤ တဘျီတခီၣ်န့ၣ် တၢ်လၢပှၤသူၣ်ဘီၣ်သးစၢ်ထီၣ်ပှၤန့ၣ် အိၣ်ဒီးတၢ်အဲၣ်တၢ်ကွံလီၤ. နာ်က့န့ၣ် အဝဲသ့ၣ်န့ၣ် တုၤလၢထီၣ်ပှၤသီမးစဲနာ်က့ နုာ်လီၤအိၣ်ဝဲတၢ်လီၢ်တတီၤအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အ့ၣ်လိာ်ဆိးက့နီၤ, တၢ်တသီတုၤဒၣ်လဲာ်လၢနီၤ ဘၣ်အ့ၣ်လိာ်သးန့ၣ်ဒီး မုၢ်နၤခီန့ၣ်ဝဲ အ့ၣ်လိာ်အ့ၣ်လိာ်အ့ၣ်လိာ်သး မုၢ်ဆါခီ တုၤလၢမုၢ်နၤခီန့ၣ် မံမီၢ်ဝဲဒၣ်လၢ အမါန့ၣ် ပှၤဟဲမံဃုာ်ဒီးအဝၤအဃိသတးန့ၣ် အမါန့ၣ် ပှၤဟဲမံဃုာ်ဒီးအီၤမးနီၤ, ပှၤဟဲမံဃုာ်ဒီးပှၤလၢအသီအဃိသတးန့ၣ် အဝၤန့ၣ် အဝၤမံမီၢ်ဝဲဒ်န့ၣ် ဘျီန့ၣ် အဝၤန့ၣ်လၢ မံမ့ၢ်ပၢၢ်ထီၣ်န့ၣ် အ့ၣ်လိာ်သးလီၤ, မံမ့ၢ်ပၢၢ်ထီၣ်န့ၣ် အ့ၣ်လိာ်သးလီၤ, အဘၣ်မနုၤလဲၣ်, အ့ၣ်လိာ်သးလံ, အ့ၣ်လိာ်သးန့ၣ် ကွၢ်လိာ်သးဆါမဲာ်န့ၣ် မုၢ်နၤခီန့ၣ် မံမီၢ်န့ၣ်လီၤ, မံမီၢ်န့ၣ်ဝဲဒၣ်လၢ အမါန့ၣ်အဲၣ်ဘၢ ပှၤပိာ်ခွါဟဲမံဒီး ဝဲန့ၣ် ဖုသနၢၣ်န့ၣ် အ့ၣ်လိာ်သးလီၤ, ဘၣ်ဆၣ်ဖဲန့ၣ်ယံာ်နီၤ တၢ်မၤသးတဆီတဆီဘျီန့ၣ် အဝၤန့ၣ် တုၤဒၣ်လဲာ်လၢ တူၢ်ဝဲတန့ၢ်ခီတကဲလၢၤဘၣ်နာ်က့န့ၣ် အ့ၣ်လိာ်သးနာ်က့န့ၣ် ဒ်လဲၣ်လီၤန့ၣ် တဆိကမိၣ် လၢအဂုၤအဂၤန့ၣ် တဆိကမိၣ်နီတမံၤဘၣ်နာ်က့န့ၣ် တၢ်မၤသးန့ၣ် ဟဲကဲထီၣ်သးသ့သ့ဘၣ်မးနီၤ, အဝၤတဂၤန့ၣ် အိၣ်ဝဲဒၣ်တနံၤတခီန့ၣ် ကူလီၤစုကူလီၤခီၣ်လၢဘျံးကနၣ်, ကူလီၤစုကူလီၤခီၣ်လၢဘျံးကနၣ်လီၤန့ၣ် ဒ်သိးလၢကကူးသံလိာ်သးလီၤမ့ၢ်နီၤ, ကကူးသံလိာ်သးလၢ ကူးဝဲဒၣ် အစုခံခီလၢာ်ဝံၤ ကူးလီၤကိာ်ဘိ, ကူးလီၤကိာ်ဘိဒ်သိးသွံၣ်မ့ၢ်ဟးထီၣ်လၢသံ, ဘၣ်ဆၣ်သနာ်က့န့ၣ် တသ့ၣ်ညါလီၤသးနီတမံၤဘၣ်လၢအမၤဝဲဆၢကတီၢ်န့ၣ် တသ့ၣ်ညါလီၤသးနီတမံၤဘၣ်. နာ်က့န့ၣ် ခီဖျိသးလၢအမၤဝဲဆၢကတီၢ်န့ၣ် အသကိးသ့ၣ်တဖၣ်န့ၣ် အမၤဝဲဝံၤလံမ့ၢ်နီၤ, ကူးလီၤဝံၤလံ, ကူးလီၤဝံၤလံနာ်က့န့ၣ် တသံဒံးဘၣ်ဒီးသကိးန့ၣ် ဖုသ့ၣ်နီၤ, ဖုသ့ၣ်နီၤသကိးထံၣ်ချုးလၢဝံၤပှၤတဂၤဒီး နာ်က့န့ၣ် အကဲဒ်သိးလၢအကူးလီၤဝံၤန့ၣ် အမ့ၢ်အိၣ်ဃိဒိမ့ၢ်တမ့ၢ်နီတမံၤန့ၣ် ပှၤတထံၣ်ဘၣ်. ဘၣ်ဆၣ်သနာ်က့န့ၣ် အဘၣ်လၢဒ်သိးသွံၣ်ဟးထီၣ်လီၤဒီး တၢ်မၤအီၣ်သးထံယဲန့ၣ် အကိာ်ယူၤဃ့ဘၣ်ဒီးအသးယူၤလီၤထီၣ်ဘျဲၣ်ထံမး, ဒီးထီၣ်ဘျဲၣ်ထံ အသးယူၤလီၤဒီးတၢ်သီၣ်ခီၣ်ခီၣ်ခရၣ်ဖဲန့ၣ်အဆၢကတီၢ်န့ၣ် အသကိးန့ၣ်ဖုသ့ၣ်နီၤလီၤ. အသကိးသ့ၣ်တဖၣ်န့ၣ် ဖုသ့ၣ်နီၤလီၤန့ၣ် ကွၢ်ဝဲဝံၤပှၤတဂၤဒ်ကမ့ၢ်လီၤလီၤန့ၣ် ဘိးဝဲတနၤခီန့ၣ် ဆှၢနၤလၢတၢ်ဆါဟံၣ်နီၤ, ဆှၢနၤလၢတၢ်ဆါဟံၣ်ဖဲန့ၣ် မၤန့ၢ်တၢ်ဆၢကတီၢ်ကဲကဲအီၤဒီး တၢ်ဆူၣ် တၢ်ဆါဟံၣ်သ့ၣ်မနုၤသ့ၣ်န့ၣ် အိၣ်ဘူးအဃိသတးန့ၣ်ဒီး ဘျါန့ၣ် မ့မ့ၢ်န့ၣ် ဒ်သိးလၢမဲာ်ညါဂ့ၤဒီး တၢ်ဆါဟံၣ်လၢအဒိၣ်အမုၢ်ဒိၣ်ဝဲ နကဘၣ်ဂဲၤဖးနၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်ဘျါလံနီၤ, ဘျါလံအလီၢ်ကျဲန့ၣ် ဒ်လဲၣ်လီၤဒီပုၢ်ဒီဝဲၢ်မ့ၢ်အဲၣ်ဒိးထံၣ်န့ၣ် ယကတဲဆူမဲာ်ညါဒံးမ့ၢ်နီၤ. အဃိသတးန့ၣ် အဝဲ အနီၢ်ဒီမါဝၤခံဂၤန့ၣ်နီၤ အဝၤကူးလီၤသးဝံၤအိၣ်ဝဲဒၣ်တယံာ်တမီၢ်ဘၣ်န့ၣ် တယံာ်တမီၢ်ဘၣ်န့ၣ် အမါစ့ၢ်ကီးကူးလီၤသး, အမါန့ၣ်ကူးလီၤသးလၢဘျံးနာ်က့န့ၣ် ပှၤထံၣ်ချုးဆိ, ပှၤထံၣ်ချုးဆိလီၤဒ်န့ၣ်အတၢ်န့ၣ် အဝဲလဲၤဘၣ်တဆါန့ၣ် လဲၤဘၣ်ဝဲအသီတယံာ်ဘၣ် တၢ်ဘျါ. ဘၣ်ဆၣ်သနာ်က့န့ၣ် တချုးလၢ အဒီနီၢ်ဒီမါဝၤခံဂၤ အမါတချုးကူးလီၤသးဆၢကတီၢ်န့ၣ် အဖိဒိၣ်ဟဲအိၣ်ဒီးတဂၤန့ၣ်နီၤ, အဖိဒိၣ်တဂၤန့ၣ် ဟဲထီၣ်ကၠိမ့ၢ်နီၤ, ဟဲထီၣ်ကၠိလီၤဒီး အိၣ်ဒီးဝဲဟံၣ်တဖျၢၣ်အပူၤလီၤန့ၣ် အဖိဒိၣ်န့ၣ်အိၣ်ဒီးနာ်က့န့ၣ် စးထီၣ်ဖဲလၢ ဘၣ်မနုၤအဃိသတးသ့ၣ်တဖၣ်န့ၣ် မိၢ်လုၢ်ပာ်လီၤမ့ၢ်နီၤ ဝဲသူၣ်ကိၢ်ဖိလီၤန့ၣ် စးလၢသးနုာ်လီၤဝဲဟံၣ်တဖျၢၣ်န့ၣ် တၢ်မံမီၢ်န့ၣ် တမုာ်လၢအဂီၢ်နီတဘျီဘၣ်. အဝဲတနၤန့ၣ် တဲဝဲဒၣ် အဖိဒိၣ်ကွၢ်န့ၣ် တၢ်ပှၤကညီပ့ၤပ့ၤလံကွံာ်အဖိသၣ်ဖိဘၣ်ဖဲ 13 နံၣ် 14 နံၣ် 15 နံၣ်ဖဲန့ၣ် ဘၣ်လၢ တမ့ၢ်ပျံၤတၢ်နီတမံၤ ဒီးဝံၤဒီးတမ့ၢ်လၢ တၢ်မံမီၢ်ဒီးမနုၤမနုၤတမ့ၢ်ဆိကမိၣ်နီတမံၤ, နာ်က့န့ၣ် အဝဲန့ၣ်မံမီၢ်တၢ်လီၤဆီနီၤ, မံမီၢ်တၢ်လၢ မုၢ်မ့ၢ်ဟါန့ၣ် ဖုသးပှၢ်ဝါခိၣ်ဝဲတဂၤ တၢ်ဟဲရီဝဲဟံၣ်တဖျၢၣ်လီၤ. ရီဝဲကိးမုၢ်လၢအဟါ, ကိးမုၢ်လၢအဟါဝံၤဘျီဒုန့ၣ် အဝဲ ရီဝံၤလီၤန့ၣ် တဲဝဲဒၣ် လၢတၢ်မၤတၢ်တဲဝဲဒၣ်နီၤ, ဟံၣ်တဖျၢၣ် ပှၤအိၣ်ဃာ်ဒီး ပှၤအိၣ်စှၤပသ့နီၤတဝဲ, အိၣ်ဂၤမ့ၢ်အါဂၤဒီး သးက မနုၤ သးကယူၢ်အီၣ်ဂီၤတဂၤ, သးကအီၣ်ဂီၤတဂၤ, ဒီးအဖိဒိၣ်န့ၣ်စးဖဲန့ၣ်န့ၣ် အိၣ်ဝဲဒၢးတဖျၢၣ်န့ၣ် ကဲထီၣ်ဒ်သိးလၢပှၤအုၣ်အါလီၤ တဲတၢ်တဘိးပျံၤတၢ်မ့ၢ်နီၤ, ဒ်သိးအပျံၤတၢ်ပျုၤတၢ်ဘၣ်, ယနာ်က့တတဲဘၣ်နီၤ. လၢခံဒီးန့ၣ် အဝဲ အဖါတံၢ်တဂၤန့ၣ် လဲၤက့ၤထီၣ်လၢ တၢ်လီၢ်တတီၤလၢကစၢၢ်ခိၣ်တတီၤလီၤန့ၣ် ဖုသးပှၢ်အိၣ်တဂၤ, ဖုသးပှၢ်တဂၤန့ၣ် ထံၣ်အီၤဒီးကွၢ်တဲအီၤ, တဲအီၤလၢ နသုအိၣ်ဝဲဒၣ်ဟံၣ်တဖျၢၣ်ဃီတဖျၢၣ်အပူၤန့ၣ် တၢ်လီၢ်ဝဲန့ၣ် တၢ်လီၢ်ဆူၣ်ဒိၣ်မး, ဘၣ်မနုၤအဃိသတးလဲၣ်, အဝဲ ထံခံဘိဖးတၢ်မ့ၢ်နီၤ, ထံခံဘိဖးတၢ်ကဆူၣ်အဃိသတးန့ၣ် အဝဲ နအိၣ်န့ၣ် ဘၣ်ဝဲဒၣ် တၢ်မနုၤ တၢ်ဝံတၢ်ကလၤ တၢ်မုာ်တၢ်ဃၢ် အကျဲအကပူၤမးအဃိသတးန့ၣ် တဂ့ၤတဝါလၢနဂီၢ်ဘၣ်. အဃိသတးန့ၣ် နမ့ၢ်ပျီဝံၤလၢတၢ်လီၢ်လၢအဂၤန့ၣ်ဂ့ၤကတၢၢ်လီၤ. မ်န့ၣ် တချုးလၢအပျီဒီးဆၢကတီၢ်န့ၣ် အဝဲအဝၤန့ၣ် ဖဲလၢအကူးလီၤသး အကူးလီၤအစုအခီၣ်ဒီးကိာ်ဘိတဂၤန့ၣ် မံမီၢ်ဝဲ, အမံမီၢ်ဝဲဘၣ်ဆၣ်သနာ်က့န့ၣ် ဖဲဖဲန့ၣ်ဆၢကတီၢ်န့ၣ် အတအိၣ်မံလၢဟံၣ်ဖျၢၣ်န့ၣ်အပူၤဘၣ်. နာ်က့န့ၣ် တၢ်တနံၤန့ၣ်ဟီန့ၣ် အဝၤန့ၣ် အဆွေအမျိုး အဆွေအမျိုးန့ၣ် ဟဲမံကဒီးလၢဟံၣ်တဖျၢၣ်အပူၤ, အဟဲမံလၢဟံၣ်တဖျၢၣ်အပူၤန့ၣ် အဝဲသ့ၣ်အဟံၣ်ဖိဃီဖိတအိၣ်နီတဂၤဘၣ်. နာ်က့န့ၣ် ခီဖျိသးလၢအဆွေအမျိုးဒီမုၣ်ဒီခွါလၢဃီသတးန့ၣ် အဟဲမံဝဲ, ဟဲမံတၢ်တနၤန့ၣ် ဟဲဝံအီၤကၠိမ့ၢ်နီၤ, ဟဲမံဝဲန့ၣ် ဟဲဝဲန့ၣ်ကအိၣ်လၢ ပှၤနွံအဃိလၢအဂၤ လၢဆံညါ, မ်န့ၣ် တဲဝဲ မံသကိးဒီဒူၣ်ဒီထၢ, မံသကိးဒီဒူၣ်ဒီထၢနာ်က့န့ၣ် တပာ်တမံၤလၢမုၢ်နၤခီန့ၣ် တဲမံမီၢ်ဝဲ ပှၤသးပှၢ်တဂၤဟဲလံ, ပှၤသးပှၢ်တဂၤန့ၣ် ဟဲလီၤဟဲရီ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 ဒီး ရီရီရီဒီး အတၢ်တဲဝဲသီၣ်တဒၣ်, ဒီးပှၤတဖၣ်ပှၤမံပသံဒီးဒီးထၢ မံဝဲမ့ၢ်ကၢဂၤစဲးဖိဒီး သးကထုးအီၤတဂၤ, သးကယူၢ်အီၤတဂၤ. ပှၤလၢအမံမီၢ်တဂၤန့ၣ် အကဲဝဲဖဲလၢကူးဒီးသးအကိာ်ဘိတဂၤန့ၣ် အတခွါလီၤမး. ဘျီဒုန့ၣ် လၢခံဝံၤဒီး အတၢ်က့ၤတဲပၠးအီၤန့ၣ် လၢသရၣ်ကၠီထ့ဂၤန့ၣ် လၢအဝၤအပှၤကူးလၢသးကိာ်ဘိတဂၤန့ၣ် အလဲၤဟးဝဲတၢ်လီၢ်တတီၤန့ၣ် အိၣ်လၢသရၣ်ကၠီထ့န့ၣ်မး တဲပၠးလၢနဟံၣ်ဖိဃီဖိန့ၣ် နဟံၣ်တဖျၢၣ်ဃီတဖျၢၣ်န့ၣ် တၢ်လီၢ်တၢ်ကျဲဝဲန့ၣ်န့ၣ် နမ့ၢ်တအိၣ်လၢအဂ့ၤကတၢၢ်ဒီး ဖဲဖဲန့ၣ်ဆၢကတီၢ်န့ၣ် စးထီၣ်ရဲၣ်ကျဲၤဝဲလၢကပၠီဟံၣ်ပၠီဃီနီၤ. ပၠီဟံၣ်ပၠီဃီလီၤ. ခဲကဲဒ်ပသ့ၣ်ညါလၢပၠီဘၣ်ဝံၤလံ ပၠီဝဲတအါနံၤအါသီတအါလါဒံးဘၣ်နီၤ. ဘၣ်ဆၣ်သနာ်က့န့ၣ် အဝဲ အနီၢ်ဆဲးတွဲၣ်ဝဲဒၣ်နီၤ ယတဲတၢ်ဟဲထီတလၢလံ. အဃိသတးန့ၣ် ယကဆိကမိၣ်တၢ်ဂ့ၢ်တၢ်ကျိၤ ယကတဲဖဲဖဲလီၤ. ဒီပုၢ်ဒီဝဲၢ်န့ၣ် မ့ၢ်အဲၣ်ဒိးနၢ်ဟူဒ်န့ၣ် ဟဲတဲကျၢၤယၤနီၤ ဘၣ်မနုၤအဃိသတး တၢ်နီၢ်ကီၢ်လီၤ. အဝဲ ဒ်သိးလၢ ယဒီပုၢ်ဝဲၢ် ပှၤတဂၤဃီလၢအကစၢ်လၢကူးလီၤကိာ်ဘိစုဒီးကူးလီၤစုဒ်န့ၣ် သုမ့ၢ်နထံၣ်န့ၣ် ယကဒိးပၠးသုအဂီၢ်မးနီၤ. မ့ၢ်မ့ၢ်သးယတပာ်ဖျါ ယကပၠးသုလၢ အတၢ်ပီး အတၢ်ပူၤလီၢ်ဖိတဲကျဲကျါန့ၣ်အလီၢ်မးနီၤ. OK, ဒ်လဲၣ်လီၤလီၤ ယကဆဲးတဲဒံးမးနီၤ. နီၢ်ဆဲးတွဲၣ် ယကဆဲးတဲဒံး နာ်က့န့ၣ် ယကတဲလၢလီၢ်ခံတဘဲၣ်မးနီၤ. အဝဲ လၢဟံၣ်တဖျၢၣ်ဒီး တၢ်လၢဟဲဖျါထီၣ်လၢကၠိဆၢကတီၢ်ခဲကဲ ဟံၣ်တဖျၢၣ်လၢတၢ်မၤသးတၢ်လီၤဆီဟဲဖျါန့ၣ် အိၣ်ဝဲဒၣ်ဆီဖိတဘ့ၣ်နီၤ. အဃိသတးန့ၣ် ယကတဲန့ၢ်က့ၤယဒီပုၢ်ဒီဝဲၢ်လၢလီၢ်ခံတခီနီၤ. ခဲကဲတနံၤညါအံၤန့ၣ် ယကတဲအီၤဆီပှ့ၤ လၢအကဲတၢ်နီၢ်ကီၢ်လီၤ. ယကပၠးယဒီပုၢ်ဒီဝဲၢ်လီၤတံၢ်လီၤဆဲး နကွၢ်လၢဟံၣ်တဖျၢၣ်ဃီတဖျၢၣ်န့ၣ် နသ့ၣ်ညါလီၤ. မ့မ့ၢ်ဒ်သိးလၢ မိၢ်ပၢ်လုၢ်လၢ်ထူသနူအတၢ်စူၢ်တၢ်နာ်န့ၣ် လီၤတံၢ်လီၤ ထံကျိခံဘီကၠိန့ၣ် အိၣ်ဒီးတၢ်ယဒိဂၤတၢ်ဂီၤအိၣ်နီၤ. ဟံၣ်တဖျၢၣ်န့ၣ်ကလဲၤနုာ် တၢ်ကီတၢ်လီၢ်တၢ်ကျဲနီၤ. အကဲခဲခဲလီၤ ကၠိခဲခဲလီၤ. တမ့ၢ်တအိၣ်ဒံးအဘၢၣ်စၢၤတအိၣ်နီတမံၤဒံးဘၣ် ခဲခဲလီၤ. တၢ်မၤသးလီၤဒံးမးနီၤ. နီၢ်ကီၢ်န့ၣ် တၢ်ကျါအံၤန့ၣ် ပဆိကမိၣ်လၢအအိၣ်ဘၣ် ဘၣ်ဆၣ်သနာ်က့န့ၣ် လၢတၢ်တဆိကမိၣ်အပူၤဘၣ်န့ၣ် အဟဲပၢၢ်ထီၣ်ဝဲနီၤ. ဟဲပၢၢ်ထီၣ်ဝဲ ဟဲဖျါထီၣ်ဝဲအဃိသတးန့ၣ် ယအဲၣ်ဒိးတဲန့ၢ်ဒီပုၢ်ဒီဝဲၢ်မး. အဃိသတးန့ၣ် ဒ်လဲၣ်လီၤ တၢ်ညါယကတဲတုၤနီၤ အသီတဘဲၣ်န့ၣ် ယကတဲကတၢၢ်နီၤ လီၤဆီလီၤပျံၤမးနီၤ. အလီၤပျံၤအိၣ် အလီၤပျံၤလီၤပျံၤအဃိသတးန့ၣ် OK, ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဒံကိးနီၢ်ဂၤဒဲးနီၤ. တၢ်ဘျုး.